ဂီၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ဒီပုၢ်ဒီဝဲၢ် ဒီးတံၤသကိးဖိသ့ၣ်တဖၣ်, အဆိယဆၢဂ့ၤဘၣ်သုလၢတၢ်အိၣ်ဆူၣ်အိၣ်ချ့ ဒီးတၢ်သူၣ်ဖှံသးညီလၢနသုတၢ်အိၣ်မူပူၤလီၤ. ဒ်နသုသ့ၣ်ညါကိးဘျီဒဲးအသိးလီၤ. တၢ်အိၣ်ဆူၣ်အိၣ်ချ့ဒီးတၢ်သူၣ်ဖှံသးညီမ့ၢ်တၢ်လၢအရ့ဒိၣ်ကတၢၢ်လၢပတၢ်အိၣ်မူပူၤအဃိသတး, ကွၢ်ထွဲလီၤသုတၢ်အိၣ်ဆူၣ်အိၣ်ချ့ အိၣ်မူနီၢ်နီၢ်အံၤနီၤ. ဒီးခဲကဲယဟဲဒီးကဒီးတဂီၢ်ဒီးလံနီၤ, ဒီးယဘၣ်သး အဝဲယဘၣ်သးဃ့ဘါထုကဖၣ်ဒီးနသု ဒီးတဂီၢ်ဒီးလီၤနီၤ. ဒီးဘၣ်ဆၣ်နာ်က့ ခဲကဲယအဲၣ်ဒိးတဲလၢ တချုးယလဲၤလၢတၢ်ဘါဒံးဘၣ် အဆၢကတီၢ်န့ၣ် အဝဲပှၤဝံသးစူၤယၤလီၤနီၤ. ဘၣ်မနုၤအဃိလဲၣ် ယတဲဒၣ်ခဲကဲအံၤဒီးယဘါထုကဖၣ်ခဲအံၤန့ၣ် အဝဲအသီၣ်တရှဲဘၣ်နီၤ. အ audio န့ၣ် အသီၣ်တရှဲဘၣ်. ဘၣ်မနုၤအဃိလဲၣ် ခဲကဲန့ၣ် ယတဲဒၣ်န့ၣ် ယ record ယကလုၢ်န့ၣ်လၢ phone ပူၤလီၤနီၤ. အဃိသတးဒီးဝံသးစူၤ နၢ်ပၢၢ်စၢၤယၤနီၤ. ဒီးလၢခံလၢလာ်ဒီး ယကမၤဂ့ၤထီၣ်တစဲးဖိနီၤ. ဘၣ်ဃးဒီးတၢ်ကလုၢ် တၢ်အဝဲယသီယကလုၢ်န့ၣ် ယကမၤဂ့ၤထီၣ်ဒၣ်က့ၤလၢခံလၢလာ်မးနီၤ. ဒီးတမံၤဒီး တချုးလၢပလဲၤလၢတၢ်ထုကဖၣ်ဒံးဘၣ်ဟါန့ၣ် ဝံသးစူၤနီၤ, အဝဲဒီပုၢ်ဒီဝဲၢ်လၢအဟဲကနၣ်ဘၣ်အသီသ့ၣ်တဖၣ်ဒီးဝံသးစူၤ subscribe ဘၣ်နီၤ, subscribe ဘၣ် channel ဝဲအံၤနီၤ. ဘၣ်မနုၤအဃိလဲၣ်လၢ ယသးအိၣ်လၢ ယလဲၤဟဲဃ့ ဘါထုကဖၣ်လၢနသုအါထီၣ်နီၤ. အဃိသတး subscribe ဘၣ်တက့ၢ်နီၤ. တၢ်ဘျုးလီၤနီၤ. ဒီး အဝဲ ယတချုးလဲၤလၢတၢ်ထုကဖၣ်ဒံးဘၣ်ဒီး ဒ်ဒီးကိးဘျီဒဲးအသိးလီၤ. ယကတဲအါထီၣ် ယကတဲဘၣ်ဃးဒီး testimony နီၤ. အဝဲ testimony ယကတဲအါထီၣ်ဘၣ်ဃးဒီးတၢ်လဲၤခီဖျိနီၤ. အဝဲ ယကစၢ်ဒၣ်ယဲတၢ်လဲၤခီဖျိတကးဘၣ်နီၤ ဒီး တၢ်လၢယထံၣ်ဘၣ်သ့ၣ်တဖၣ်ဒီး တၢ်လၢယနၢ်ဟူသ့ၣ်တဖၣ်ဒီး ပှၤတၢ်လဲၤခီဖျိ မ့ၢ်အိၣ်တဂၤဂၤမ့ၢ်ဂ့ၤ ယက share လၢနသုကိးဂၤဒဲးလီၤနီၤ. အဝဲဒီး ယတတဲထီထီဘၣ်နီၤ, ယတတဲထီထီဘၣ် ဒီး ပမ့ၢ်ဘါစ့ၢ်ကီးပတဘါထီထီဘၣ်နီၤ. အဃိသတးတချုးလဲၤလၢတၢ်ထုကဖၣ်ဒံးဘၣ်ခးဆၢကတီၢ်န့ၣ် ယကတဲဘၣ်ဃးဒီးအဝဲ လၢအဝဲအ testimony တစဲးဖိမးနီၤ, ဘၣ်ဃးဒီး အဝဲသရၣ်တဂၤမးနီၤ. အဝဲခဲခဲန့ၣ် ယကဘါထုကဖၣ်န့ၣ် ဘၣ်ဃးဒီး forgiving နီၤ, ဘၣ်ဃးဒီး forgiveness ဘၣ်ဃးဒီးတၢ်ပျၢ်တၢ်ကမၣ်နီၤ. လၢပတၢ်အိၣ်မူပူၤဒုး တၢ်ပျၢ်တၢ်ကမၣ်ဒုးမ့ၢ်တၢ်လၢအရ့ဒိၣ်ကတၢၢ်တခါလီၤနီၤ. အဝဲပသ့ၣ်ညါဘၣ်ကလဲၣ်န့ၣ်လၢ ကစၢ်ခရံာ်န့ၣ် ဟ့ၣ်ဒုးပှၤအဒိအတဲာ်လီၤနီၤ, လၢပကပျၢ်ပှၤတၢ်ကမၣ်အဂီၢ်လီၤနီၤ. ပသ့ၣ်ညါပလဲၤခီဖျိဝဲဒၣ်ဒီဒူၣ်ညါလၢပတၢ်အိၣ်မူပူၤန့ၣ် ပမ့ၢ်သူၣ်ဟ့သးဟ့ဘၣ်ဖုးပှၤတဂၤဂၤမ့ၢ်ဂ့ၤ, ပမ့ၢ်တသူၣ်ဟ့သးဟ့ဘၣ်နာ်က့သ့ၣ် ပှၤမ့ၢ်မၤကမၣ်ဘၣ်ဖုးပှၤတဂၤဂၤမ့ၢ်ဂ့ၤ, ဒီးပကွၢ်ဝဲမံတန့ၢ်ဘၣ်ဖုးတဂၤဂၤမ့ၢ်ဂ့ၤ, တၢ်န့ၣ်မ့ၢ်အိၣ်လၢပသးပူၤ, ပမ့ၢ်လံၣ်လၢပကွၢ်အဝဲသ့ၣ်န့ၣ် ပမ့ၢ်လံၣ်လီၤပသးဘၣ်ဆၣ်သနာ်က့ ကစၢ်ယွၤဒုး ပလံၣ်တန့ၢ်ဘၣ်နီၤ. ကစၢ်ယွၤန့ၣ်ထံၣ်သ့ၣ်ညါပသးခဲလၢာ်လီၤနီၤ. အဃိသတးတၢ်လၢ ဘၣ်မနုၤအဃိလၢတၢ်ပျၢ်တၢ်ကမၣ်န့ၣ် အရ့ဒိၣ်လဲၣ်န့ၣ်နီၤ. အဝဲ ယနၢ်ဟူဘၣ် လၢလံာ်စီဆှံပူၤန့ၣ် အတဲလီၤနီၤ, ဒီးယနၢ်ဟူဘၣ်လၢအဝဲ တၢ်အိၣ်ဖှိၣ်သရၣ်နီၤ, တၢ်အိၣ်ဖှိၣ်သရၣ်တဂၤအံၤဒုး ယစံးဒိၣ်မးနီၤ, အဝဲစံးတဲတဲလီၤ တၢ်အဝဲဟီသရၣ်န့ၣ် ယကနၣ်မုာ်ဒိၣ်မးနီၤ. ဒီးအကဲဝဲတၢ်အိၣ်ဖှိၣ်သရၣ်ဖးဒိၣ်တဂၤလီၤနီၤ. အဝဲဒီး အကဲတၢ်အိၣ်ဖှိၣ်သရၣ်ဖးဒိၣ်တဂၤလီၤ. အဝဲန့ၣ် အဝဲအကဲ evangelist နီၤ. အဝဲဘါထုကဖၣ်န့ၣ် အဝဲလဲၤလၢထံကီၢ်ကိးဘ့ၣ်ဒဲး ဒီးအဝဲဘါထုကဖၣ်တၢ်လၢပှၤဂီၢ်ယဲနီၤ. ဒီးအအိၣ်ဒီးတၢ်ဟ့ၣ်တမံၤလၢ အမ့ၢ်ဘါန့ၢ်ပှၤတၢ်န့ၣ် ပှၤဘျါလီၤနီၤ. ဒီးအဃိသတး ဘၣ်တနံၤန့ၣ် အဝဲ လၢအဝဲ ပှၤဟဲဘါတၢ်ဆၢကတီၢ်နီၤ, လၢအဝဲကဘါန့ၢ်ပှၤဆါဆၢကတီၢ်န့ၣ်နီၤ. အဝဲမ့ၢ်ဘါန့ၢ်ပှၤဆါန့ၣ် ပှၤဘျါကိးဒံကိးဂၤဒဲးလီၤ. ဘၣ်ဆၣ်သနာ်က့ ဖဲန့ၣ်န့ၣ် အိၣ်ဒီးမုၢ်ဂၤတဂၤနီၤ. မုၢ်ဂၤတဂၤန့ၣ် အဝဲဟဲလၢအအိၣ်ဒီး ဟဲလၢတၢ်အိၣ်ဖှိၣ်သရၣ်တဂၤအိၣ်, ဟဲဒီး မုၢ်ဂၤတဂၤအံၤဒီး အဒိၣ်တၢ်ဂ့ၤနီၤ. ဘၣ်ဆၣ်သနာ်က့န့ၣ် အဝဲအမဲာ်သၣ်န့ၣ်ကဲထီၣ်ဒ်လဲၣ်သ့ၣ်ညါဘၣ်, အမဲာ်သၣ်န့ၣ်ကဲထီၣ်ဒ်ဒီး တၢ်ဆူးတၢ်ဆါအီၣ်နီၤ, အမဲာ်သၣ်န့ၣ်ဒီးအမဲာ်သၣ်ဝံၤဒီး အမဲာ်သၣ်န့ၣ် နကွၢ်တဘူၣ်လၢၤဘၣ်နီၤ, အမဲာ်သၣ်ဝံၤ အမဲာ်သၣ်ထူၣ်ထုးလၢလီၤနီၤ. အဃိသတးဒီး အတၢ်န့ၣ်တမ့ၢ်လၢအအိၣ်ဖျဲၣ်မွေးရာပါကဲန့ၣ်တမ့ၢ်ဘၣ်နီၤ, အိၣ်ဖျဲၣ်ဒီးပၣ်ဃုာ်ကဲန့ၣ်တမ့ၢ်ဘၣ်. ဘၣ်ဆၣ်သနာ်က့ အမဲာ်သၣ်န့ၣ် အတၢ်ကဲထီၣ်သတူၢ်ကလာ်ဒ်န့ၣ်လီၤနီၤ, တၢ်ဆါဝဲန့ၣ်ဟဲကဲထီၣ်သးသတူၢ်ကလာ်လီၤနီၤ. အဃိသတးဒီး အဟဲလၢတၢ်အိၣ်ဖှိၣ်သရၣ်တဂၤအံၤအိၣ်ဒီး ဒ်တၢ်အိၣ်ဖှိၣ်သရၣ်တဂၤအံၤဃ့ဘါထုကဖၣ်အသိးန့ၣ် အဝဲဟဲဒိးဃ့ဘါထုကဖၣ်သးအံၤနီၤ, ဒီးအမဲာ်သၣ်န့ၣ် အမဲာ်သၣ်န့ၣ်ဝံၤသးနီၤ, ဒီးအမဲာ်သၣ်န့ၣ်တဂ့ၤဘၣ်ဒီး တၢ်အိၣ်ဖှိၣ်သရၣ်တဲအီၤမ့ၢ်နီၤ, ယကဘၣ်ဘါန့ၢ်နၤနီၤ, ယကဘၣ်ဘါန့ၢ်နၤဒီး အဝဲဘါန့ၢ်လီၤနီၤ, ကတဲတၢ်အိၣ်ဖှိၣ်သရၣ်ဝံသးစူၤလီၤ, ဘါန့ၢ်ယၤလီၤ, ယမဲာ်သၣ်ခါအံၤဒီး ယလဲၤပျးလၢတၢ်ဆါဟံၣ်နၤသ့ၣ် ပှၤဘှီတန့ၢ်ဘၣ်နီၤ, ပှၤဘှီတန့ၢ်ဘၣ်, ပှၤမၤလၢထးနၤသ့ၣ်တန့ၢ်ဘၣ်နီၤ, မဲာ်သၣ်ခါအံၤဘျါတသ့ဘၣ်အဃိသတးနီၤ, ဝံသးစူၤလီၤ တဲဝဲဒၣ်, ကစၢ်ယွၤဒုးမၤသ့လီၤနီၤ, အဃိသတးဒုးဝံသးစူၤဘါန့ၢ်ယၤနီၤ. ဒီးတၢ်အိၣ်ဖှိၣ်သရၣ်န့ၣ်ဘါန့ၢ်အဝဲန့ၣ် ဘါဘါဘီဒီး ဘါဘၣ်ဆၣ်သနာ်က့ အတၢ်န့ၣ်တဘျါဘၣ်နီၤ, မဲာ်သၣ်န့ၣ်တဘျါဘၣ်နီၤ, ဘၣ်မနုၤအဃိလဲၣ်သ့ၣ်ညါဘၣ်နီၤ, တၢ်အိၣ်ဖှိၣ်သရၣ်မ့ၢ်ဘါန့ၢ်လၢပှၤဂၤန့ၣ် ပှၤဘျါလီၤ, ဘၣ်ဆၣ်သနာ်က့ မ့မ့ၢ်လၢအီၤတဂၤဒီးအတဘျါဘၣ်, အိၣ်ခိးတသီသီခံသီသီဒီးအတၢ်တဘျါဘၣ်, အတၢ်န့ၣ် အမဲာ်သၣ်ခါန့ၣ်ဝံၤသးထီဘိလီၤ. ဘီဒုး တၢ်အိၣ်ဖှိၣ်သရၣ်ဆိကမိၣ်ဒီးမ့ၢ်ဒၣ် မ့ၢ်အဘၣ်မတၤလဲၣ်နီၤ, ဘါဒီးတဘျါ မဲာ်သၣ်တဘျါဘၣ် မ့ၢ်ဘၣ်မတၤလဲၣ်နီၤ. ဖဲန့ၣ်ဒီးအသီယံာ်ထီၣ်ဒီး တၢ်အိၣ်ဖှိၣ်သရၣ်ဃ့ဘါထုကဖၣ်လၢကစၢ်ယွၤအိၣ်မး တဲသးစီဆှံမး ဘၣ်မနုၤအဃိလဲၣ်နီၤ, ဘၣ်မနုၤအဃိလဲၣ်နီၤ, ဒီပုၢ်ဝဲၢ်မုၣ်ဒၣ်ယဘါတၢ်လၢအဂီၢ်န့ၣ် ဘၣ်မနုၤအဃိအမဲာ်သၣ်န့ၣ်တက့ၤဂ့ၤထီၣ်ဘၣ်လဲၣ်နီၤ. ယဘါန့ၢ်ပှၤဂၤဒီးပှၤဘျါ, ဘၣ်မနုၤအဃိလဲၣ်နီၤ, ဘၣ်မနုၤအဃိလၢနတမၤဘျါအီၤဘၣ်လဲၣ်နီၤ, အသံကွၢ်ကစၢ်ယွၤ. ဒီးဖဲန့ၣ်သးစီဆှံန့ၣ်ပာ်ဖျါထီၣ်သး, သးစီဆှံန့ၣ်ဒုးနဲၣ်အီၤလီၤနီၤ, ဒုးနဲၣ်တၢ်အိၣ်ဖှိၣ်သရၣ်န့ၣ်, သးစီဆှံဒုးနဲၣ်အီၤဒီး ဒုးနဲၣ်လၢအသးပူၤဒီး သးစီဆှံတဲဘၣ်အီၤလၢ အဝဲ နသံကွၢ်အီၤနီၤ, သးစီဆှံတဲဝဲဒၣ်အီၤန့ၣ်, နသံကွၢ်စီၤပၤဝဲ အဝဲမုၢ်ဂၤတဂၤအံၤနီၤ, မ့ၢ်အဝဲပာ်ဘၣ်ဖုးတၢ်သရူးတၢ်ကမၣ်လၢပှၤတဂၤဂၤအဖီခိၣ် တၢ်သူၣ်ဟ့သးဟ့အိၣ်ဘၣ်ဖုးလၢအသးပူၤဧါနီၤ, သံကွၢ်ဝဲဒၣ်, မၢသံကွၢ်ဝဲဒၣ်ယဲန့ၣ်. ဒီးတၢ်အိၣ်ဖှိၣ်သရၣ်န့ၣ် ကနၣ်အဝဲနၢ်ဟူကစၢ်ယွၤကလုၢ် နၢ်ဟူသးစီဆှံတဲတၢ်လီၤအီၤယဲန့ၣ်ဒီး အဝဲလဲၤသံကွၢ်ဝဲဒၣ်န့ၣ်, အလဲၤသံကွၢ်ဝဲဒၣ်မုၢ်ဂၤတဂၤန့ၣ် တဲဝဲဒၣ်, ဒီပုၢ်ဝဲၢ်မုၣ်ဧၢ တဲဝဲဒၣ်, န အဝဲ န လၢနသးပူၤန့ၣ် နကွၢ်ပှၤတန့ၢ်ဘၣ်အိၣ်တဂၤဂၤနီၤ, လၢနသးပူၤန့ၣ် နကွၢ်ပှၤတန့ၢ်ဘၣ်အိၣ်တဂၤဂၤဒီး အဝဲ မ့ၢ်နသးပူၤန့ၣ် မ့ၢ်တၢ်ကဲထီၣ်သးတမံၤမံၤဧါနီၤ, ပှၤမၤဘၣ်ဖုးနၤတမံၤမံၤဧါနီၤ, တၢ်သူၣ်ဟ့သးဟ့အိၣ်လၢနသးပူၤတမံၤမံၤဧါနီၤ. ဒီးဖဲန့ၣ်ဒီး မုၢ်ဂၤတဂၤန့ၣ် စံးဆၢလီၤ ယတဲမ့ၢ်မးနီၤ, ယတသးဟ့ပှၤနီတဂၤဘၣ်, ယတၢ်အိၣ်မူပူၤ ယတသးဟ့ဝဲပှၤနီတဂၤဘၣ်, ဘၣ်ဆၣ်သနာ်က့ ယသးဟ့ဘၣ်ဖုးလၢယ အဝဲယမံၤပှၢ်, ယမံၤပှၢ်ဒီး အဝဲ ယဝၤအနီၢ်သ့ၣ်အဒ့မုၣ်သ့ၣ်နီၤ, ယသးဟ့ဘၣ်ဖုးဝဲသ့ၣ်လီၤနီၤ. ဒီးတၢ်အိၣ်ဖှိၣ်သရၣ်သံကွၢ် ဘၣ်မနုၤအဃိနသးဟ့ဝဲသ့ၣ်လဲၣ်နီၤ. ဒီးတဲဝဲဒၣ်, မ့ၢ်လၢဟံၣ်ပူၤန့ၣ် ယမၤတၢ်န့ၣ်လၢအဝဲသ့ၣ်ဂီၢ်ဒီဒူၣ်, ယဆူၣ်တၢ် ယဖီတၢ် ယမၤန့ၢ်တၢ်ခဲလၢာ်ခဲဆ့လီၤ. ဘၣ်ဆၣ်န့ၣ် အဝဲသ့ၣ်တစံးဘျုးယၤဘၣ်. အဝဲသ့ၣ်ထံၣ်ကနဲၣ်ယတၢ်ကမၣ်လဲၤလဲၤလီၤ. တၢ်ခဲလၢာ်န့ၣ် ထံၣ်ကနဲၣ်ယတၢ်ကမၣ်, ယမ့ၢ်မၤတၢ်တမံၤတမံၤအံၤန့ၣ် ထံၣ်ကနဲၣ်ယတၢ်ကမၣ်လီၤ. တထံၣ်လၢအဂ့ၤနီတဘျီဘၣ်. ထံၣ်ကနဲၣ်ယတၢ်ကမၣ်အဃိသတး ယကလဲၤပျၢ်ဝဲသ့ၣ်တၢ်ကမၣ်ဒ်လဲၣ်နီၤ. တုၤဒၣ်လဲာ်ယသးန့ၣ် ယသးဟ့ဘၣ်ဝဲသ့ၣ်နီၤ. အဃိသတး ယကဘၣ်ပျၢ်ဝဲသ့ၣ်တၢ်ကမၣ်ဒ်လဲၣ်န့ၣ် ယတသ့ၣ်ညါဘၣ်နီၤ တဲဝဲဒၣ်န့ၣ်. ဒီး တၢ်အိၣ်ဖှိၣ်သရၣ်တဲအီၤ တၢ်န့ၣ်မ့ၢ်နတၢ်ကမၣ်လီၤနီၤ, တၢ်တထံၣ်န့ၣ်လၢ တၢ်ဂ့ၢ်ဝဲန့ၣ်အဃိသတးန့ၣ် နတဘျါဘၣ်, နမဲာ်သၣ်န့ၣ်အတဘျါဘၣ်နီၤ. အဃိသတးဝံသးစူၤ တဲနၤ နပျၢ်ဝဲသ့ၣ်တၢ်ကမၣ်ကသ့ဧါ, နအဲၣ်ဝဲသ့ၣ်ကသ့ဧါနီၤ. နပျၢ်ဝဲသ့ၣ်တၢ်ကမၣ်ကသ့ဧါ. ဒီးမုၢ်ဂၤတဂၤန့ၣ်တဲဝဲဒၣ် တသ့ဘၣ် တဲဝဲဒၣ်, တသ့ဘၣ် တဲဝဲဒၣ်, အဝဲသ့ၣ်မၤယၤတဘၢၣ်ဘၢၣ်ညါ ယကလဲၤအဲၣ်ဝဲသ့ၣ်ယဲလဲၣ်နီၤ. လၢခံတၢ်အိၣ်ဖှိၣ်သရၣ်န့ၣ်က့ၤဆိကမိၣ်ထံထံ, လၢလံာ်စီဆှံပူၤန့ၣ် တတဲဝဲဒၣ်လၢ ကဘၣ်အဲၣ်ဒုးတမ့ၢ်ဘၣ်မးနီၤ, အဲၣ်နၤသ့ၣ်မ့ၢ်မးနီၤ, နဘၣ်အဲၣ်ပှၤလၢနခိၣ်နဃၢၤမးနီၤ. ဘၣ်ဆၣ်သနာ်က့ တချုးလၢနအဲၣ်ဒံးဘၣ်န့ၣ် နဘၣ်ပျၢ်ဝဲသ့ၣ်တၢ်ကမၣ်မးနီၤ. နပျၢ်ဆိဝဲသ့ၣ်တၢ်ကမၣ်ဝံၤမး နက့ၤအဲၣ်ဒိးက့ၤဝဲသ့ၣ်မးနီၤ. နအဲၣ်မနုၤန့ၣ် နသးတၢ်အဲၣ်မ့ၢ်အိၣ်န့ၣ် နအဲၣ်ဒိးအံၤ ဘၣ်ဆၣ်သနာ်က့ တၢ်ပျၢ်တၢ်ကမၣ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်တထံၣ်လီၤနီၤ. အဃိသတးဒီး အဃိသတးဒီး အဝဲတဲမုၢ်ဂၤတဂၤန့ၣ်မ့ၢ် တၢ်အိၣ်ဖှိၣ်သရၣ်န့ၣ် တဲမုၢ်ဂၤတဂၤန့ၣ် မ့ၢ်ကဲနပျၢ်ဝဲသ့ၣ်တၢ်ကမၣ်ကသ့ဧါနီၤ သံကွၢ်ဝဲဒၣ်. ဒီးမုၢ်ဂၤတဂၤန့ၣ် ဆိကမိၣ်ဒၣ် မုၢ်ဂၤဆိကမိၣ် အၢ သ့လီၤ တဲဝဲဒၣ်. ယမ့ၢ်ဘၣ်ပျၢ်ဝဲသ့ၣ်တၢ်ကမၣ်ဒီး ယပျၢ်သ့လီၤ တဲဝဲဒၣ်ကန့ၣ်. အတဲဝဲကန့ၣ်ဒီး တၢ်အိၣ်ဖှိၣ်သရၣ်န့ၣ်တဲ အၢ မ့ၢ်ကဲဂ့ၤလံ မ့ၢ်ကဲပျၢ်ဝဲသ့ၣ် ပျၢ် နကိးထီၣ်ဝဲသ့ၣ်မံၤတဂၤတဂၤ နကိးတဂၤ ဒီးနဃံပျၢ်တဂၤလၢကစၢ်ယွၤအအိၣ် နကိးတဂၤဒီးနဃံပျၢ်တဂၤ. ဒီးမုၢ်ဂၤတဂၤန့ၣ် မၤဒ်န့ၣ်အသိးလီၤနီၤ. မၤဒ်အတၢ်အိၣ်ဖှိၣ်သရၣ်တဲအသိးလီၤ. အဝဲကိးထီၣ်မံၤတဂၤ ဒီးအဝဲဃံပျၢ်တၢ်လၢကစၢ်ယွၤအအိၣ်တဂၤ, ကိးထီၣ်မံၤတဂၤ ဃံပျၢ်တဂၤ, ဒီးတုၤလၢလီၢ်ခံကတၢၢ်တဂၤဝံၤဒီး ဘၣ်န့ၣ်တၢ်အိၣ်ဖှိၣ်သရၣ်တဲ မ့ၢ်ကဲဂ့ၤလံ ခဲကဲန့ၣ် မ့ၢ်လၢနပျၢ်ဝဲသ့ၣ်တၢ်ကမၣ်လံအဃိသတးဒီး ကစၢ်ယွၤနာ်သ့ၣ်ကပျၢ်နတၢ်ကမၣ်လီၤနီၤ. နတၢ်ကမၣ်မ့ၢ်တအိၣ်ဘၣ်နာ်က့သ့ၣ် နမ့ၢ်ပာ်ဘၣ်ဖုးတၢ်ကမၣ်လၢပှၤဂၤဖီခိၣ်န့ၣ် ကစၢ်ယွၤန့ၣ်ပျၢ်နတၢ်ကမၣ်တသ့ဘၣ်နီၤ. အဃိသတးဒီး ဝံၤဝဲန့ၣ်အလီၢ်ခံဘၣ်ဒီး တၢ်အိၣ်ဖှိၣ်သရၣ်တဲအီၤမး ယကဘါနၤတၢ်လီၤနီၤ, ယကဘါဒၣ်နၤ, အံၤဒုးကစၢ်ယွၤကမၤဘျါနၤလီၤနီၤ. ဒီးအဝဲဘါဝဲဒၣ်လၢမုၢ်ဂၤတဂၤန့ၣ်အဂီၢ်ဒီး လၢတၢ်အိၣ်ဖှိၣ်သရၣ်တဂၤန့ၣ် အမဲာ်ညါလီၤ မုၢ်ဂၤတဂၤန့ၣ် အမဲာ်သၣ်န့ၣ်လၢအဝံၤဝဲန့ၣ်မး, အမဲာ်သၣ်လၢအဝံၤန့ၣ် ဟဲက့ၤလိာ်ထီၣ်ဒၣ်က့ၤနီၤ, ဟဲက့ၤဂ့ၤထီၣ်ဒၣ်က့ၤတဘျီဃီလီၤနီၤ. ဟဲက့ၤဂ့ၤထီၣ်ဟဲက့ၤလိာ်ထီၣ်တဘျီဃီလၢခံဘၣ်, တၢ်န့ၣ်မ့ၢ်တၢ်လီၤလးဖးဒိၣ်တခါလၢတၢ်အိၣ်ဖှိၣ်သရၣ်တဂၤန့ၣ်အဂီၢ်အံၤလီၤနီၤ. အမဲာ်သၣ်န့ၣ်ဟဲက့ၤဂ့ၤထီၣ်ဒၣ်က့ၤတဘျီဃီလီၤနီၤ. အဃိသတးန့ၣ်နီၤ ပသ့ၣ်ညါဘၣ်တၢ်အံၤန့ၣ် တၢ်အံၤန့ၣ်တမ့ၢ်ပူၤဘၣ်နီၤ, တၢ်အံၤန့ၣ်မ့ၢ်လၢတၢ်အိၣ်ဖှိၣ်သရၣ်န့ၣ် လဲၤခီဖျိဘၣ်ဒီးဟဲက့ၤတဲပၠးဒၣ်ပှၤနီၤ. အဃိသတးဒီး တၢ်လၢတၢ်ပျၢ်တၢ်ကမၣ်န့ၣ် မ့ၢ်တၢ်လၢအရ့ဒိၣ်ကတၢၢ်ပတၢ်အိၣ်မူပူၤလီၤ. ပမ့ၢ်တဲလၢပတသးဟ့ပှၤကညီဘၣ် ဘၣ်ဆၣ်နာ်က့ ပကွၢ်ပှၤမံၤတန့ၢ်ဘၣ်ဒီး လၢပှၤကညီပတၢ်အိၣ်မူပူၤဒီး ပလဲၤခီဖျိဘၣ်လီၤနီၤ. တမ့ၢ်လၢပသးဟ့ပှၤကညီဒ်ဒီး ပဘၣ်သးမၤသံဝဲသ့ၣ်ပတီၢ်ဒီးတအိၣ်ဘၣ်နီၤ. ဘၣ်ဆၣ်သနာ်က့ တၢ်ကွၢ်တလီၤတၢ်ဘၣ်နာ်သ့ၣ် တၢ်န့ၣ်မ့ၢ်တၢ်ကမၣ်တခါအံၤလီၤနီၤ. အဃိသတးဒီး ပကဂုာ်ကျဲးစၢးဘှီလီၤစ့ၢ်ကီးပကစၢ်သးလီၤနီၤ. ယတဲလၢပှၤခဲလၢာ်တမ့ၢ်ဘၣ်နီၤ, ပှၤတနီၤနီၤနီၤ. ဒီးအဃိသတး ပတၢ်သရူးတၢ်ကမၣ်မ့ၢ်အိၣ်ဘၣ်ဘျီ ပဃ့ဘါထုကဖၣ်လၢကစၢ်ယွၤအအိၣ်ဒီး ကစၢ်ယွၤတဒုးနဲၣ်ပၠး တဒုးနဲၣ်ပၠး တၢ်စံးဆၢဘၣ်နီၤ. ဘၣ်ဘျီ အမ့ၢ်ကစၢ်ယွၤန့ၣ်မၤတၢ်လီၤလးလၢပတၢ်အိၣ်မူပူၤအါမး. ဘၣ်ဆၣ်သနာ်က့ ဘၣ်ဘျီနမ့ၢ်ဃ့ဘါထုကဖၣ် နဆိကမိၣ်ဘၣ်မနုၤအဃိ ကစၢ်ယွၤတဒုးနဲၣ်ပၠးနၤလဲၣ်န့ၣ်, နဘၣ်က့ၤကွၢ်တချုးလၢနဘါယွၤဒံးဘၣ်ဟါန့ၣ်, နက့ၤဃုစံးကွၢ်နသူၣ်နသးခဲလၢာ်နီၤ, မ့ၢ်နတၢ်ကမၣ်အိၣ်တမံၤမံၤဧါနီၤ. အဃိသတးတချုးလၢဘါတၢ်ဒံးဘၣ်ဟါန့ၣ် ပဃ့ပျၢ်ပတၢ်ကမၣ်လၢကစၢ်ယွၤအအိၣ်, ဒီးပကွၢ်မ့ၢ်ပတၢ်ကမၣ် ပတၢ်သရူးတၢ်ကမၣ်အိၣ်တမံၤမံၤဧါ ဒီးပကဃ့ပျၢ်ဆိ, တချုးလၢပဃ့ပျၢ်တၢ်လၢကစၢ်ယွၤအအိၣ်ဒံးဘၣ်ဟါန့ၣ် ပကပျၢ်ဆိပှၤဂၤတၢ်ကမၣ်လၢပဖီခိၣ်မးနီၤ. အဃိသတး တၢ်န့ၣ်မ့ၢ်တၢ်လၢအရ့ဒိၣ်တထံၣ်လီၤနီၤ, ယမၤလိဘၣ်နီၤ. ဒီးအဃိသတးတချုးခဲကနံၣ်န့ၣ်, တချုးလၢခဲကနံၣ်န့ၣ် ယကဘါဒၣ် ပကဘါဒၣ်ဒ်သိးသိးနီၤ. ပကဘါန့ၣ် ပကဘါဒ်သိးလၢပသးန့ၣ် ပကပျၢ်ပှၤဂၤတၢ်ကမၣ်ကသ့အဂီၢ်, ဒီးကစၢ်ယွၤန့ၣ် ပျၢ်ပတၢ်ကမၣ်ကသ့အဂီၢ်နီၤ. ပကဘါဒၣ်တၢ်န့ၣ်နီၤ. အဃိသတးတချုးလဲၤလၢတၢ်ထုကဖၣ်ဒံးဘၣ်ဟါန့ၣ် အဝဲ ယကဖးထီၣ်လံာ်စီဆှံတဆၢခံဆၢနီၤ. ခဲကနံၣ်န့ၣ် အဝဲယကဖးလၢလံာ်အ့းဖ့းစူး အ့းဖ့းစူးအဆၢဒိၣ် 4 အဆၢဖိ 32, အ့းဖ့းစူးအဆၢဒိၣ် 4 အဆၢဖိ 32, ဒီးဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ် ဒီးယွၤအိၣ်လၢခရံာ်အပူၤပျၢ်သုတၢ်အသိးန့ၣ်တက့ၢ်နီၤ. ဒီးဝံသးစူၤလိာ်သုသး, သူၣ်ကညီၤသးကညီၤလိာ်သုသး, ပျၢ်လိာ်သုတၢ်, ဒ်ယွၤအိၣ်လၢခရံာ်အပူၤ ပျၢ်သုတၢ်အသိးန့ၣ်တက့ၢ်နီၤ. ဒီးယကဖးဒီးတဆၢဒီးနီၤ. ကလီးစဲနီၤ, ကန့ၣ် ကလီးစဲ အဆၢဒိၣ် 3 အဆၢဖိ 13 နီၤ. ကလီးစဲ အဆၢဒိၣ် 3 အဆၢဖိ 13, ဝံသးစူၤလိာ်သုသး, ဒီးပှၤလၢအတၢ်ကမၣ်မ့ၢ်အိၣ်ဒီး ပျၢ်လိာ်သုသးတက့ၢ်. ဒ်ခရံာ်ပျၢ်သုတၢ်အသိးန့ၣ်, မၤသုဝဲဒ်န့ၣ်အသိးစ့ၢ်ကီးတက့ၢ်. ဝံသးစူၤလိာ်သုသး, ဒီးပှၤအတၢ်ကမၣ်မ့ၢ်အိၣ်ဒီး ပျၢ်လိာ်သုသးတက့ၢ်. ဒ်ခရံာ်ပျၢ်သုတၢ်အသိးန့ၣ်, မၤသုဝဲဒ်န့ၣ်အသိးစ့ၢ်ကီးတက့ၢ်နီၤ. အဃိသတး လံာ်စီဆှံအံၤ, လံာ်စီဆှံခံဆၢအံၤ ဒီးလံာ်စီဆှံအိၣ်အါမးနီၤ, အဆၢအါမးလၢတဲပျးပှၤလၢ ကစၢ်ယွၤပျၢ်ပတၢ်ကမၣ်အသိးန့ၣ် ပကပျၢ်ဝဲသ့ၣ်တၢ်ကမၣ်, ပတဃု revenge မးနီၤ, ပတဃု ဒ်ဒီးပတက့ၤမၤကၣ် ပတက့ၤမၤဆၢဒၣ်က့ၤအဝဲသ့ၣ်မးနီၤ. ပကပျၢ်အဝဲသ့ၣ်တၢ်ကမၣ်နီၤ, ဒ်ကစၢ်ယွၤကပျၢ်ပတၢ်ကမၣ်အသိးနီၤ. ဒီးအဃိသတးခဲကဲ ဒီပုၢ်ဒီဝဲၢ် ပကဃ့ဘါထုကဖၣ်နီၤ. တီဝဲလိၤဝဲဆှီဝဲဆှံဝဲ ပၢ်ကစၢ် ဖိခွါကစၢ် သးစီဆှံသးဘိကစၢ်, မ်နမ့ၢ်ဘၣ်တၢ်ပာ်စံးထီၣ်ပတြၢၤစိၤစိၤဃၣ်တက့ၢ်. ပၢ်ယွၤသးဘိဧၢ, ခဲကဲအံၤန့ၣ် ပဟဲလၢနခီၣ်ထံးမဲာ်ညါ, ဒီးအဆိကတၢၢ်ပဟဲဃ့ပျၢ်ပတၢ်သဒၢတၢ်ကမၣ် လၢအိၣ်ဘၣ်ဒီးပှၤသ့ၣ်တဖၣ်ခဲလၢာ်ခဲဆ့လီၤ ပၢ်ယွၤဧၢ. တၢ်တီတၢ်လိၤ, တၢ်တီတၢ်လိၤတအိၣ်ဘၣ်ဒီးပှၤဘၣ်နီၤ. ဒီးပဝဲဒၣ်စ့ၢ်ကီးနီၤ ပှၤလၢအမၤတၢ်ကမၣ်လၢပဖီခိၣ်မ့ၢ်အိၣ်တမံၤဂ့ၤတမံၤဂ့ၤန့ၣ်, ပကပျၢ်ဝဲသ့ၣ်ကိးဒံကိးဒဲး, ပကပျၢ်ဝဲသ့ၣ်တၢ်သဒၢတၢ်ကမၣ်အဂီၢ် ဝံသးစူၤဟ့ၣ်ဒုးလၢ်ဘၣ်ပှၤဂံၢ်ဘါတက့ၢ်. နီၤ ခဲကဲယၤဒီး ဒီပုၢ်ဝဲၢ်လၢအကွၢ် video ဝဲအံၤ, ဒီပုၢ်ဝဲၢ်လၢကနၣ် video ဝံသးစူၤ ဟ့ၣ်ဒုးပှၤသးဂံၢ်ဘါဒ်သိးလၢပကပျၢ်ပှၤဂၤ တၢ်သဒၢတၢ်ကမၣ်အိၣ်လၢပဖီခိၣ်သ့ၣ်တဖၣ်အဂီၢ်န့ၣ်, ဟ့ၣ်ဒုးလၢ်ဘၣ်ပှၤသးဂံၢ်ဘါဝဲန့ၣ်တက့ၢ်နီၤ. ဒီးပပျၢ်စ့ၢ်ကီးအဝဲသ့ၣ်တၢ်ကမၣ်လီၤ. ပျၢ်ဘၣ်ပတၢ်ကမၣ်တက့ၢ်. နအဲၣ်ပှၤဒိၣ်မးနီၤ, နအဲၣ်ပှၤဒိၣ်မး နပျဲနဖိခွါယ့ၣ်ၡူးခရံာ်ထဲတဂၤဧိၤလီၤ. ဟဲလီၤလၢဟီၣ်ခိၣ်ချၢ ဟဲတူၢ်သံသးလၢထူၣ်စုညါလၢပတၢ်ဒဲးဘးအဂီၢ် ဒ်ကစၢ်ခရံာ်ဟဲတူၢ်သံသးအသိး, ဒ်ကစၢ်ခရံာ်တူၢ်သံသးဒီးပျၢ်ပတၢ်သဒၢတၢ်ကမၣ်အသိးန့ၣ် ပၢ်ယွၤဧၢ, ပျၢ်လၢ်ဘၣ်ပတၢ်ကမၣ်တက့ၢ်. ဒီးပသးန့ၣ်ကအိၣ်ဒ်သိးကစၢ်ခရံာ် ဒ်သိးလၢပကပျၢ်ပှၤဂၤတၢ်ကမၣ်, ပှၤလၢမၤနးမၤဆါပှၤ, ပှၤလၢကွၢ်ပှၤတလီၤဘၣ်မ့ၢ်ဂ့ၤ, ပှၤလၢပကွၢ်တလီၤဘၣ်မ့ၢ်ဂ့ၤ, ဝံသးစူၤ နီၤ သးလၢအတဂ့ၤဘၣ်သ့ၣ်တဖၣ် မုၣ်ကီၤလံၢ်ဟ့ၣ်ဒုးပှၤသးသ့ၣ်တဖၣ်န့ၣ်, မ်ကလီၤမၢ်ခဲလၢာ်ခဲဆ့ လၢယ့ၣ်ၡူးခရံာ်မံၤပူၤအဂီၢ် မၤစၢၤလၢ်ဘၣ်ပှၤတက့ၢ်နီၤ. အန့ၣ်န့ၣ်တခီ ဟ့ၣ်ဒုးပှၤတၢ်အဲၣ်တၢ်ကွံတက့ၢ်. ဟ့ၣ်ဒုးပှၤတၢ်အဲၣ်တၢ်ကွံလၢပသးခံပူၤ, ဟ့ၣ်ဒုးပှၤတၢ်အဲၣ်တၢ်ကွံလၢပသးနီၢ်နီၢ်, ဒီးပကအဲၣ်လိာ်ကွံလိာ်ပသးထီဘိအဂီၢ် မၤစၢၤလၢ်ဘၣ်ပှၤတက့ၢ်နီၤ. ဒီးပၢ်ယွၤဧၢ, ဒ်ပတဲအသိးလီၤ, တၢ်တီတၢ်လိၤတအိၣ်ဘၣ်ဒီးပှၤဘၣ်. ဒ်ပမ့ၢ်ပှၤဟီၣ်ခိၣ်ဖိ ပမ့ၢ်ပှၤတၢ်ဒဲးဘးဖိ, ဘၣ်ဆၣ်သနာ်က့ နစိနကမီၤဒိၣ်ဒီးနမၤစၢၤပှၤသ့လီၤ. နဒိကနၣ်ပတၢ်ထုကဖၣ်ဒီးနသူၣ်ကညီၤသးကညီၤပှၤဒီးနမၤစၢၤလၢ်ဘၣ်ပှၤလီၤ. ဒီးပစံးဘျုးဘၣ်နၤဒိၣ်မးလီၤ ပၢ်ယွၤဧၢ. နဘျုးနဖှိၣ်အိၣ်လၢပဖီခိၣ်အါမးလီၤ. ပစံးဘျုးနၤတလၢာ်ဘၣ်. နဆိၣ်ဂ့ၤပှၤလၢတၢ်ကိးမံၤဒဲးလီၤ. နဒိကနၣ်ပတၢ်ထုကဖၣ်ဒီးနမၤစၢၤပှၤကိးဘျီဒဲးလီၤ. တၢ်ဘျုးဒိၣ်မးလီၤ. ယ့ၣ်ၡူးခရံာ်သးဘိ တၢ်ဘျုးဒိၣ်မးလီၤ. ဒီးပကွဲမုာ်ဘၣ်သးစီဆှံ, သးစီဆှံလၢကဟဲအိၣ်ဘၣ်ဒီးပှၤလၢပတၢ်အိၣ်မူပူၤထီဘိလီၤ. ပကွဲမုာ်ဘၣ်သးစီဆှံထီဘိလီၤ. ဟဲအိၣ်ဘၣ်ဒီးပှၤတက့ၢ်, ထိးဘၣ်ပသူၣ်ပသးတက့ၢ်. ဝံသးစူၤဒုးနဲၣ်ပျးပှၤ ပၢ်ယွၤအကျဲတက့ၢ်. ဒုးနဲၣ်ပျးပှၤကျဲလၢအမ့ၢ်အတီအလိၤတက့ၢ်. မ်ပကမ့ၢ်ပှၤလၢအဲၣ်ယွၤပျံၤယွၤသ့ၣ်ညါယွၤထီဘိအဂီၢ်, ဟ့ၣ်ဒုးလၢ်ဘၣ်ပှၤ သးလၢအဲၣ်ယွၤပျံၤယွၤထီဘိတက့ၢ်နီၤ. တၢ်ဘျုးဒိၣ်မးလီၤ ပၢ်ယွၤဧၢ, ပစံးဘျုးဘၣ်နၤတလၢာ်ဘၣ်. ဒီးဝံသးစူၤစဲးဆိၣ်ဂ့ၤဘၣ်ပှၤလၢပတၢ်အိၣ်မူပူၤခါဆူညါ, ပတၢ်အိၣ်ပအိၣ်ပအီၣ်, ပကအိၣ်ပအိၣ်ဒ်လဲၣ် ပအီၣ်ဘၣ်အီဘၣ်သ့ၣ်တဖၣ်န့ၣ် စဲးဆိၣ်ဂ့ၤဘၣ်ပှၤထီဘိတက့ၢ်. ပကူပသိးဒ်လဲၣ် စဲးဆိၣ်ဂ့ၤဘၣ်ပှၤထီဘိတက့ၢ်. ဒီးပတၢ်အိၣ်မူခါဆူညါ ဝံသးစူၤ အိးကပီၤထီၣ်ဘၣ်ပမဲာ်သၣ်, ဒ်သိးလၢပကထံၣ်နကျဲကပူၤ ဒီးပကစဲးမၤနတၢ်မၤထီဘိ, ဒ်ပဟဲအိၣ်မူလၢနဂီၢ်အသိးန့ၣ် ပကစဲးအိၣ်မူလၢနဂီၢ်ထီဘိအသိး မၤစၢၤလၢ်ဘၣ်ပှၤတက့ၢ် ပၢ်ယွၤဧၢ. ပစံးဘျုးဘၣ်နၤဒိၣ်မးလီၤ. မ်ပှၤဟီၣ်ခိၣ်ဖိသ့ၣ်တဖၣ်ခဲလၢာ်ကစဲးကသ့ၣ်ညါ နမ့ၢ်ကစၢ်နီၢ်နီၢ်တဂၤတက့ၢ်နီၤ. တၢ်ဘျုးဒိၣ်မးလီၤ ယ့ၣ်ၡူးခရံာ်သးဘိ, ဒီး မ်နမံၤဘၣ်တၢ်ဘၣ်စံးထီၣ်ပတြၢၤစိၤစိၤဃၣ်တက့ၢ်. ဆိၣ်ဂ့ၤဘၣ်ဒီပုၢ်ဒီဝဲၢ်လၢအကွၢ် video ဝဲအံၤ, ဆိၣ်ဂ့ၤဘၣ်အီၤလၢအတၢ်အိၣ်မူပူၤတက့ၢ်. လဲၤတၢ်ဒီးအီၤ အိၣ်ဘၣ်ဒီးအီၤတက့ၢ်. ဟ့ၣ်ဒုးဘၣ်တၢ်အဲၣ်တၢ်ကွံလၢပှဲၤပှဲၤတက့ၢ်. ဒီးဆိၣ်ဂ့ၤဘၣ်စ့ၢ်ကီးအဟံၣ်ဖိဃီဖိကိးဒံကိးဂၤဒဲးတက့ၢ် ပၢ်ယွၤဧၢ. ဒီးပၢ်ယွၤဧၢ, ပစံးဘျုးဘၣ်နၤဒိၣ်မးလီၤနီၤ. ဒီးပဟဲသကိးတဘျီညါအံၤ, ပဟဲနဟ့ၣ်ဒုးပှၤခွဲးယာ်လၢပဟဲဘၣ်ဒ်သိးသိး ဒီးပဘါထုကဖၣ်တၢ်လၢနအိၣ်အဃိသတးန့ၣ် ပစံးဘျုးဘၣ်နၤဒိၣ်မးလီၤနီၤ, တၢ်ဘျုးဒိၣ်မးလီၤ. ဒီးပၢ်ယွၤဧၢ, တနၤညါအံၤစ့ၢ်ကီး ပမ့ၢ်ကမံစ့ၢ်ကီးလၢ ဒီးလၢတဂၤလီၢ်တဂၤလီၢ်ဒၣ်ဝဲ, မ်ပကမံဘၣ်မုာ်မုာ်, မ်ပကမံဘၣ်လၢတၢ်သူၣ်ခုသးခု တၢ်သူၣ်မံသးမုာ်အပူၤ, ဒီးပတၢ်ကိၢ်တၢ်ဂီၤသ့ၣ်တဖၣ်ပာ်လီၤလၢနစုပူၤခဲလၢာ်ခဲဆ့လီၤ. ဒီးမ့ၢ်မုၢ်ဂီၤခီစ့ၢ်ကီး, ပမ့ၢ်ကလဲၤတပူၤပူၤစ့ၢ်ကီး ပၢ်ယွၤဧၢ ဝံသးစူၤ, ဟ့ၣ်ဒုးပှၤ လဲၤတၢ်ဒီးပှၤ အိၣ်ဘၣ်ဒီးပှၤဒီး အံးက့ၤကွၢ်က့ၤပှၤတက့ၢ် ပၢ်ယသးဘိ. ဟ့ၣ်ဒုးပှၤတၢ်သူၣ်ဖှံသးညီလၢပတၢ်အိၣ်မူပူၤတက့ၢ်. တၢ်ဘျုးဒိၣ်မးလီၤနီၤ. ဒီးခဲကနံၣ်အံၤ ပစံးဘျုးဘၣ်နၤခဲလၢာ်ခဲဆ့လီၤနီၤ. မ်ပၢ်ကစၢ် ဖိခွါကစၢ် သးစီဆှံသးဘိကစၢ်, မ်နမံၤဘၣ်တၢ်ဘၣ်စံးထီၣ်ပတြၢၤစိၤစိၤဃၣ်ဃၣ်တက့ၢ် ပၢ်ယွၤဧၢ. ကဲ ပစံးဘျုးဘၣ်နၤခဲလၢာ်ခဲဆ့လၢနဖိခွါယ့ၣ်ၡူးခရံာ်ပဃ့နၤလီၤ ပၢ်မူခိၣ်ဧၢ, အၤမ့ၣ်. ဒီးဒီပုၢ်ဒီဝဲၢ်သ့ၣ်နီၤ, ဒီးခဲကနံၣ်အံၤနီၤ, နသုမ့ၢ်နာ်လၢတၢ်ထုကဖၣ်ဝဲအံၤန့ၣ် လၢထီၣ်ပှဲၤထီၣ်လၢသုဂီၢ်န့ၣ် ဝံသးစူၤကွဲးလီၤလၢ comment below န့ၣ် ကွဲးလီၤလၢအၤမ့ၣ်တက့ၢ်နီၤ. ဒီးနသုတၢ်လဲၤခီဖျိသ့ၣ်တဖၣ်မ့ၢ်အိၣ်လၢကစၢ်ယွၤမ့ၢ်စံးဘျုးဘၣ်နသု, ကစၢ်ယွၤမ့ၢ်မၤလၢပှဲၤဘၣ်နသုတၢ်ထုကဖၣ်တမံၤတမံၤအဂ့ၢ်န့ၣ်, အဝဲဒီးမ့ၢ်ပျးနၤ miracle တၢ်လီၤလးလၢနသုတၢ်အိၣ်မူပူၤန့ၣ်နီၤ, နသုမ့ၢ်ဘၣ်သး share န့ၣ်နီၤ, ကွဲးလီၤလၢ comment below နီၤ. ယဖးမုာ်ဒီးယကနၣ်မုာ်မးနီၤ, နသုတၢ်လဲၤခီဖျိသ့ၣ်တဖၣ်နီၤ. အဃိသတးခဲကနံၣ်ပစံးဘျုးကစၢ်ယွၤဒိၣ်မးလီၤနီၤ, ဒီးအဝဲ ဒီးဝံသးစူၤယၤစ့ၢ်ကီးလီၤနီၤ, ဒီးလၢယတဲပၠးဘၣ်ဃးဒီးတၢ်အုၣ်သးတခါန့ၣ်, တၢ်လီၤလးတခါန့ၣ်, လၢဘၣ်ဃးဒီးသရၣ်တဂၤန့ၣ်, ဒီးယဃ့ဘါထုကဖၣ်ဆၢကတီၢ်န့ၣ် ယတၢ်ကတိၤတဖၣ်မ့ၢ်အိၣ်ဘူးတူၢ်ဘူးတာ် အုးထံအထးသးတမံၤတမံၤဒီး တၢ်ကတိၤမ့ၢ်တရူးကမၣ်တမံၤတမံၤ ဝံသးစူၤပျၢ်ယတၢ်ကမၣ်နီၤ. ဒီးယဆၢလၢသုကနၢ်ဟူဘၣ်ယကလုၢ်ဝဲအံၤဆံးဆံးလီၤနီၤ. ဒီးယလဲၤဆှၢဘါလၢအချံကတၢၢ်တဘိလီၤနီၤ. ဒီးယလဲၤဆှၢတဲစ့ၢ်ကီးလၢ တၢ်ကတိၤလၢအချံတဘိလီၤနီၤ. ဒီးအဃိသတးတၢ်ဘျုးဒိၣ်မးလၢနသု ပှၤလၢအဝဲကနၣ်ဘၣ် video ဝဲအံၤတုၤလၢအကတၢၢ်န့ၣ် တၢ်ဘျုးဒိၣ်မးလီၤနီၤ ဒီပုၢ်ဒီဝဲၢ်သ့ၣ်. ဒီးယဆၢမုၢ်လၢ်လၢနသုကဟဲ ဒီးဘါဃုာ်သကိးတၢ်ဒီးယၤဒ်နီၤ. တၢ်ဘျုးဒိၣ်မး, မ်ယွၤဆိၣ်ဂ့ၤနီၤ, ပှဲၤလီၤထံၣ်လိာ်သးလၢခံတဘျီနီၤ. မ်ယွၤဆိၣ်ဂ့ၤ အိၣ်ဆူၣ်အိၣ်ချ့ ပူၤဒုၣ်ပူၤဒါ, မၤန့ၢ်အီၣ်ကဲနီၤ.